ဒီပုၢ်ဒီဝဲၢ် ဟါလၢအဂ့ၤကိးဂၤဒဲး ပှၤတနံၤညါဒုး ဟဲလီၤပာ်လီၤတၢ်ကစီၣ်နီၤ, မဟါကတနံၤဒုး ပာ်လီၤန့ၢ်ဒီပုၢ်ဒီဝဲၢ် တၢ်ဂ့ၢ်တၢ်ကျိၤတၢ်ကစီၣ်တချုးဘၣ်နီၤ, ခီဖျိလၢဟးလိာ်ကွဲ လဲၤဃုခးအီၣ်တၢ်အဃိမ့ၢ်နီၤ, တနံၤညါစ့ၢ်ကီး ဟဲက့ၤတုၤမံဝဲတဘၣ်လီၢ်ဘၣ်စးဒံးဘၣ်နီၤ, ပှၤ အဝဲတနံၤညါဒ်န့ၣ် ကဟဲတဲပၠးဝဲဒၣ်ဒီပုၢ်ဒီဝဲၢ်တၢ်ဂ့ၢ်တၢ်ကျိၤတၢ်ကစီၣ်မ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်ဒီး အကအိၣ်တဘျုးခါညါ ပြဲးစဲးပြဲးစဲးမ့ၢ်နီၤ, သနာ်က့ တၢ်ဂ့ၢ်တၢ်ကျိၤအီၤဒ်န့ၣ် ကမ့ၢ်ဝဲဒၣ်တၢတခါန့ၣ် ဘၣ်ဃးဝဲဒၣ်လၢ KNU KNLA အဝဲဒၣ်သုးက့နွံတၢ်ပၢအီၣ်ကဝီၤလၢအမ့ၢ်ဝဲဒၣ်ဖၣ်ကီၢ်ရ့ၣ်အပူၤန့ၣ် ပသ့ၣ်ညါဘၣ်ဝဲဒၣ်လၢ အဝဲဒၣ် တၢ်ဆါဝဲဒၣ်ကသံၣ်ယါမါသ့ၣ်တဖၣ်အါထီၣ်မ့ၢ်နီၤ, ကသံၣ်ယါမါသ့ၣ်တဖၣ် ကသံၣ်မူၤဘှီးသ့ၣ်တဖၣ်လၢကီၢ်ဆၣ်ကိးဘ့ၣ်တခါဃၣ်ပတဲသ့လီၤ အါထီၣ်, ဒီးတၢ်ကစီၣ်ခံခါတခါန့ၣ် ကမ့ၢ်ဝဲဒၣ်ဘၣ်ဃးဝဲဒၣ်လၢသုးက့ခံတကပၤလၢတီအူကီၢ်ရ့ၣ်န့ၣ် တၢ်ဖီၣ်ဝဲဒၣ်ပှၤသးစၢ်ဖိ လၢဟးထီၣ်လ့ၣ်လိၤန့ၣ် အဂၤ 50 လၢသုးမီၤစိရိၤဖီၣ်ဝဲ, ဒီးတၢ်ကစီၣ်လၢအဂၤသ့ၣ်တဖၣ်န့ၣ် ကအိၣ်ဝဲတဘျုးမံၤန့ၣ်, ဒီးတၢ်ကစီၣ်အဂၤသ့ၣ်တဖၣ်န့ၣ် ကပာ်ထွဲဘၣ်ထွဲဘၣ်ဃးဝဲဒၣ်ဒီး EAO ဘၣ်ဃးဝဲဒၣ်လၢကလုာ်ဒူၣ်ပှၤဖီၣ်စုကဝဲၤတၢ်ပၢဆှၢဖိ လၢအလဲၤဆဲးလီၤဝဲဒၣ်စုမုၢ်စုပနီၣ်လၢ NCA အပှၤတနီၤ အတၢ်လဲၤထံၣ်လိာ်အသးဒီးသုးမီၤစိရိၤ ဘၣ်ဃးဝဲဒၣ်လၢတၢ်ဂ့ၢ်တၢ်ကျိၤမ့ၢ်နီၤ တနီၤ, ဒီးဘၣ်ဃးကလုာ်ဒူၣ်ဖိအဖှဲးမ့ၢ်နီၤ, ဒီးတကပၤန့ၣ် တၢ်ကစီၣ်လၢအဂၤတဖၣ်န့ၣ် တၢ်ဂ့ၢ်လၢဘၣ်ဃးဝဲဒၣ်ဒီး ပသ့ၣ်ညါဝဲဒၣ်လၢ အဝဲ ဖဲ ကိးဝဲဒၣ်လၢ အဝဲဒၣ် ကီၢ်သူ ခီပညီ ဒူပျၤယၤကီၢ်ရ့ၣ်အပူၤန့ၣ် သုးက့ဃုမ့ၢ်နီၤ ပသ့ၣ်ညါဝဲဒၣ်လၢ အဝဲသုးမီၤစိရိၤအပှၤဟဲက့ၤပာ်လီၤတၢ်စုကဝဲၤတဂၤ, မ့ၢ်ဝံၤလီၤဒ်န့ၣ် ပကလဲၤကဒီးတၢ်ဂ့ၢ်တခါလၢပကိကီၢ်ခီတပၤ တၢ်ဒုးကဲထီၣ်ဝဲလၢ KNLA တီခိၣ်ရိၣ်မဲဝဲပယီၤသုးသံ 20 ဂၤတခါ, မ့ၢ်ဝံၤန့ၣ် အဝဲဒၣ်တၢ်ဂ့ၢ်ဘၣ်ထွဲဘၣ်ဃးကဒါဝဲဒၣ်လၢဘၣ်ဃးလၢ ဖူက့ၣ်အဟီၣ်ကဝီၤနီၤ, အဝဲလၢကၠီၣ်တဲၣ်ကီၢ်ပူၤန့ၣ် ကၢၢ်လီၤလးဘၢဝဲဒၣ်ပှၤဟံၣ်သ့ၣ်တဖၣ်သံဃုာ်ဒီးပှၤကီၢ်ပယီၤဖိဖဲန့ၣ်ယဲၢ်ဂၤ, တၢ်ဂ့ၢ်သ့ၣ်တဖၣ်ကလဲၤသးတပတီၢ်ဘၣ်တပတီၢ်န့ၣ်လီၤ. အဃိန့ၣ် ပကလဲၤဆိဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်ဒီပုၢ်ဒီဝဲၢ်မ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်န့ၣ် မ့ၢ်ဝဲဒၣ်ဒ်မ့ၢ်နီၤ, ကီၢ်သူလ့ၤတၢ်ပၢဟီၣ်ကဝီၤပူၤ လၢပသ့ၣ်ညါဝဲဒၣ် KNU အဝဲဒၣ် ဖၣ်ကီၢ်ရ့ၣ်မ့ၢ်နီၤ, လၢအမ့ၢ်ဝဲဒၣ် KNLA သုးက့နွံတၢ်ပၢဟီၣ်ကဝီၤပူၤန့ၣ်နီၤ, ဖဲဖၣ်ကီၢ်ရ့ၣ်သုးက့နွံလၢအမ့ၢ်ဝဲဒၣ်လူၢ်ပျဲၢ်ကီၢ်ဆၣ်တၢ်ကြဲၢ်နီၤ, တၢ်ကြဲၢ်ကီၢ်ဆၣ်မ့ၢ်ဂ့ၤ ဒူယီၢ်ဟီၣ်ကဝီၤ တန့ဆါနီၤ ထံလိာ်ကီၢ်ဆၣ်သ့ၣ်တဖၣ်အံၤနီၤ, တန့ဆါကီၢ်ဆၣ်ထံလိာ်သ့ၣ်တဖၣ်အံၤန့ၣ် ဒူသဝီသ့ၣ်တဖၣ်အပူၤန့ၣ် ပှၤပှ့ၤသူဝဲဒၣ် WY နီၤ ကသံၣ်မူၤဘှီးန့ၣ် ညီညီကဒၣ်ဒီး အပှ့ၤစ့ၢ်ကီးတဒိၣ်ဝဲဘၣ်အဂ့ၢ်န့ၣ် လီၢ်ကဝီၤဖိကမျၢၢ်စံးဝဲလီၤ. ခီ WY န့ၣ် ယါမါတကလုာ်လီၤမ့ၢ်နီၤ, ကသံၣ်ယါဘၣ်မ့ၢ်နီၤ, WY ဘၣ်တၢ်တ့ဝဲလၢအဝဲဒၣ် ယါဘၣ် ခီဖျိလၢတၢ်ဆါတၢ်ပှ့ၤအိၣ်ဃိဒီးအပှ့ၤဘၣ်ဝဲလီၤမ့ၢ်နီၤ, အါထီၣ်ဝဲဒၣ်န့ၣ်လီၤ. ကီၢ်ပယီၤပူၤနီၤ တခီခါဆၢကတီၢ်ခဲအံၤန့ၣ် မ့ၢ်ဝဲဒၣ်စ့ပယီၤသ့ၣ်တဖၣ်အလုၢ်အပှ့ၤလီၤဝဲဒၣ် တပယူာ်ဃီဒ်န့ၣ်အသိး စဲးဖီကဟၣ် အဝဲဒၣ် သိး စဲးဖီကဟၣ်အသိး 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 အသိးန့ၣ် အဝဲတဖၣ်လီၤဝဲ အပှ့ၤဒိၣ်ထီၣ် သူအီၣ်ဒီးဂံၢ်ခီၣ်ထံးတၢ်အီၣ်တၢ်အီတဖၣ်အပှ့ၤထီၣ်ဝဲဒၣ်ဘၣ်ဆၣ်သနာ်က့ မ့မ့ၢ်လၢ WY ကသံၣ်မူၤဘှီးကသံၣ်ကသ့ၣ်တခါအံၤန့ၣ် အံၤန့ၣ် တဖျၢၣ်န့ၣ် အပှ့ၤအိၣ်ဒၣ်ထဲယဲၢ်ပီၢ်ကးအဃိတုၤလၢတမၢကးလီၤ. ဒီးတၢ်ဟးပှ့ၤအီစ့ၢ်ကီးန့ၢ်ဝဲဒၣ်ညီညီဖိန့ၣ်လီၤ. ယါမၢ်ပှ့ၤဘၣ်သံဒီးဝဲနီၤ ဒီးဖၣ်ကီၢ်ရ့ၣ်ပူၤန့ၣ် တကးဒံးဘၣ်န့ၣ် လၢန့ၣ်အမဲာ်ညါ ပှၤလၢအရၤလီၤဆါကသံၣ်မူၤဘှီးသ့ၣ်တဖၣ်အံၤန့ၣ် ခီဖျိအဝဲသ့ၣ်အတၢ်ဘၣ်ထွဲအိၣ်ဒီး လီၢ်ကဝီၤဖီၣ်စုကဝဲၤကရူၢ်ကရၢတနီၤအဃိ လီၢ်ကဝီၤကမျၢၢ်တဖၣ် ကလဲၤတၢၣ်ဝဲအဂီၢ်လဲၤတၢၣ်ဝဲတဘူၣ်ဘၣ်အဂ့ၢ်န့ၣ် တၢ်ကြဲၢ်လီၢ်ကဝီၤကမျၢၢ်တဂၤစံးဘၣ်ဝဲဒၣ်ကညီတၢ်ကစီၣ်န့ၣ်လီၤ. လဲၤတၢၣ်သ့ဧါဒၣ် အခိၣ်သ့ၣ်အိၣ်ဖဲန့ၣ်ခဲလၢာ်လီၤ ဒီပုၢ်ဒီဝဲၢ် မၤတၢ်န့ၣ်အီၣ်တၢ်န့ၣ်လီၤဒ်န့ၣ် ကမျၢၢ်တၢ်ကီတၢ်ခဲအိၣ်ဝဲလီၤမ့ၢ်နီၤ. ပှၤမၤတၢ်ဒီးအိၣ် မ့ၢ်တဲတၢ်ကတိၤလၢာ်န့ၣ် ပှၤဖီၣ်စုကဝဲၤလီၤမ့ၢ်နီၤ. ပှၤဖီၣ်စုကဝဲၤဖိဒီးအတပာ်ဘၣ် ပာ်ကိးဒူၣ်ဒဲးလီၤ ယတဲသ့လီၤ ဖဲလၢအိၣ်တၢ်လီၢ်ဟီၣ်ကဝီၤဝဲန့ၣ် ဘၣ်မနုၤအဃိလၢတဲသ့လဲၣ်န့ၣ် အတၢ်ဘၣ်ထွဲအိၣ်လီၤ. နမ့ၢ်သံကွၢ်တဖုတဖုဒီး ကတဲလၢတမ့ၢ်ဘၣ် တမ့ၢ်ဘၣ် တမ့ၢ်ဘၣ် တမ့ၢ်ဘၣ်ဒီး ကဟဲကျဲလၢကျဲဖဲလဲၣ်မ့ၢ်ဧါ. အဃိတၢ်န့ၣ်တၢ်ခါန့ၣ် ပှၤနၢ်ပၢၢ်သ့လီၤမ့ၢ်နီၤ. တခါနီၤ ဘၣ်ဃးလၢတၢ်ဆါကသံၣ်မူၤဘှီးယါမါန့ၣ်မ့ၢ်နီၤ. ခဲအံၤ ကသံၣ်ကသ့ၣ်တခါအံၤ ပှၤဆါအီၣ်ဒ်သိးတၢ်ဖိတၢ်လံၤလၢအဖိးသဲစးတခါလီၤ. အဝဲသ့ၣ်ဆါဝဲန့ၣ် ပှၤသ့ၣ်ညါခဲလၢာ်လီၤ. တၢ်ကရူၢ်ကရၢတဒူၣ်မးတလဲၤဖီၣ်ဝဲဘၣ်. မ့ၢ်ဝဲအဝဲသ့ၣ်န့ၣ် မ့ၢ်ဝဲဒၣ်ကရူၢ်ကရၢလၢအပှၤဃိမတၤတဂၤမး အဃိမတၤတဂၤမးတလဲၤတၢၣ်ဝဲတဘူၣ်ဘၣ်. နဘၣ်ပျံၤလၢအဝဲသ့ၣ်ကက့ၤမၤကဒါက့ၤနၤတမံၤမံၤန့ၣ်လီၤန့ၣ် ဟီၣ်ကဝီၤဖိသ့ၣ်တဖၣ်စံးဝဲလီၤ. အဝဲန့ၣ်ဒုး သုတယာ်ဘၣ်လီၤ အိၣ်ဖဲလဲၣ်ဖဲလဲၣ်မ့ၢ်နီၤ. ဘၣ်ဃးလၢပှၤဆါကသံၣ်မူၤဘှီးန့ၣ် နလဲၤတၢၣ်သ့ဧါဒီး တၢ်ဘၣ်ထွဲဟီတအိၣ်လၢတၢ်ကရၢကရိလီၤမ့ၢ်နီၤ. တလိၣ်လၢဟးယၢၤဒၣ် တၢ်ဖုနၢ်ဖုန့ၣ် ပှၤသ့ၣ်ညါလီၤသုသးလီၤ. တၢ်လၢတၢ်ဖီၣ်စုကဝဲၤန့ၣ် ကညီဖီၣ်စုကဝဲၤကရၢန့ၣ် ပတဲလီၤ တမ့ၢ်ပတဲဆါပကညီဘၣ် ဒီပုၢ်ဒီဝဲၢ်. သူမွဲထးတုၤလၢသူမွဲက့ၤတုၤဖဲလဲၣ်န့ၣ် အတၢ်ဘၣ်ထွဲန့ၣ် အဘျးစဲလိာ်သးလီၤ. တၢ်သ့ၣ်တဖၣ်အံၤမ့ၢ်နီၤ, တမ့ၢ်လၢအနၤဂ့ၤယဂ့ၤလိၣ်တဲဘၣ် တၢ်ခါန့ၣ် ပှၤသ့ၣ်ညါကိးဂၤဒဲးလီၤမ့ၢ်နီၤ. ဘၣ်ဃးဒီးကသံၣ်မူၤဘှီးတၢ်ဂ့ၢ်အံၤ ဆၢမုၢ်လၢ်လၢတၢ်ကဟး ဟ့ၣ်ဝဲတၢ်သ့ၣ်ညါနၢ်ပၢၢ်ဒီး တၢ်ကဟံးထီၣ်ဖီၣ်ထီၣ်အရ့တုၤလီၤတီၤလီၤအဂ့ၢ်န့ၣ် ဖၣ်အၣ်ဝ့ၢ်ပူၤ လီၢ်ကဝီၤပိာ်မုၣ်တဂၤစံးဝဲစ့ၢ်ကီးဒ်န့ၣ်လီၤ. တဲဝဲဒၣ်မ့ၢ်နီၤ, အဝဲစံးဝဲလၢအဆိကတၢၢ်ပှၤလၢအသူကသံၣ်မူၤဘှီးတဖၣ်န့ၣ် တၢ်ကဟးဟ့ၣ်တၢ်သ့ၣ်ညါနၢ်ပၢၢ် ကဟ့ၣ်ပလီၢ်ဝဲဘၣ်ဃးကသံၣ်မူၤဘှီးတၢ်လီၤဘၣ်ယိၣ်အိၣ်ဒီးတၢ်သိၣ်တၢ်သီအဂ့ၢ်အကျိၤတဖၣ်မ့ၢ်နီၤ. ပဘၣ်ယိၣ်လၢအဝဲသ့ၣ်န့ၣ် ကသးပ့ၤနီၣ်က့ၤအတၢ်အိၣ်မူဒီးကလီၤထွံလီၤဘျၢလၢကသံၣ်မူၤဘှီးအကျါမ့ၢ်နီၤ, အဂ့ၢ်န့ၣ်စံးဝဲန့ၣ်လီၤ. WY ကသံၣ်မူၤဘှီးအံၤ ခီဖျိတၢ်ပှ့ၤသူအီၤန့ၣ်ညီညီကဒၣ်အဃိ လီၢ်ကဝီၤကမျၢၢ်တဖၣ်တနီၤန့ၣ် ဘၣ်ယိၣ်ဝဲလၢ အဟံၣ်ဖိဃီဖိကသူဝဲဒၣ်ကသံၣ်မူၤဘှီးအံၤဒီး တကးဒံးဘၣ် ဘၣ်ယိၣ်စ့ၢ်ကီးဝဲလၢအလုၢ်အလၢ်သကဲးပဝးကဟးဂီၤဝဲဒၣ်အဂ့ၢ်န့ၣ် လီၢ်ကဝီၤကမျၢၢ်စံးဝဲအသိးန့ၣ် ပသ့ၣ်ညါဘၣ်န့ၣ်လီၤ. ဖၣ်အၣ်ကီၢ်ရ့ၣ်အပူၤ ဘၣ်ဃးဝဲဒၣ်ကသံၣ်မူၤဘှီးဒီးတၢ်တၤကျိၣ်တၤစ့တၢ်ဖံးတၢ်မၤသ့ၣ်တဖၣ်အံၤ လၢတၢ်ကဟံးထီၣ်ဖီၣ်ထီၣ်အရ့တုၤလီၤတီၤလီၤအဂီၢ်န့ၣ် ကညီဖီၣ်စုကဝဲၤ ဃူဖိးကမံးတံာ် ပာ်ဖှိၣ်ထီၣ်အသးတူၢ်လိာ်စဲးလီၤဝဲ လံာ်အၢၣ်လီၤအီလီၤ အိၣ်ဘၣ်ဆၣ်ခီဖျိတၢ်အိၣ်သးကလုာ်ကလုာ်အဃိ တၢ်ဟံးထီၣ်ဖီၣ်ထီၣ်အီၤအဂ့ၢ်ဂီၤတအိၣ်တုၤလီၤတီၤလီၤဒံးဘၣ်အသိး လီၢ်ကဝီၤတၢ်လီၢ်တနီၤပူၤ ဖီၣ်စုကဝဲၤကရူၢ်ကရၢ အနီၢ်ကစၢ်ဒၣ်ဝဲ ရၤလီၤဆါဝဲကသံၣ်မူၤဘှီး ဆီလီၤဝဲတၢ်တၤကျိၣ်တၤစ့တဖၣ်အဖီခိၣ် တၢ်ပဲာ်ထံနီၤဖးအိၣ်ထီၣ်ဝဲဒၣ်လၢကမျၢၢ်ထံဖိကီၢ်ဖိတဖၣ်အကျါန့ၣ်လီၤ. အဝဲန့ၣ်ဒုးလီၤတံၢ်လီၤဒီပုၢ်ဒီဝဲၢ်မ့ၢ်နီၤ, သ့ၣ်ခိၣ်ဆၢၣ်ဒီးတအိၣ်လၢ ခူၣ်လၢကခူၣ်လ့အီၤဒီးအစံးတပံးဒုး အဝဲ မၤသကိးအီၣ်သကိးတၢ်ဂ့ၢ်ဝဲန့ၣ်လီၤမ့ၢ်နီၤ. တၢ်တခါန့ၣ်ဒုးတမ့ၢ်လၢပတဲဆါမ့ၢ်ဘၣ်, အပၣ်ကိးဒူၣ်ဒဲးလီၤ တဲသ့လီၤမ့ၢ်နီၤ, တမ့ၢ်လၢ KK စ့ၢ်ကီးဘၣ်, လၢညါလံၤလံၤလံၤ, တၢ်ကါနါစူၣ် ကါနါစူၣ်မံၤဒိၣ်မးနီၤ, ဖဲလဲၤလီၤတခွ့တခွီန့ၣ်ဒီး ပသ့ၣ်ညါဘၣ်တၢ်နီၤ. သနာ်က့ဒ်လဲၣ်ဒ်လဲၣ်ဂ့ၤဒုး ဒ်သိးခါဆူညါကျဲဘိဘိကလုာ်လုာ်ဒုး ခိၣ်နၢ်လၢသူၣ်ဆးသးဆးသဲး ကဘၣ်ရဲၣ်ကျဲၤဝဲ တၢ်မူၤတၢ်ဘှီးတခါအံၤန့ၣ် ဟးဟ့ၣ်တၢ်သ့ၣ်ညါနၢ်ပၢၢ်နာ်က့ လၢသူၣ်ဘီၣ်သးစၢ်နာ်က့န့ၣ် ဒီပုၢ်ဒီဝဲၢ် တၢ်လၢပှၤသူၣ်ဘီၣ်သးစၢ်န့ၣ် တၢ်ဂ့ၢ်ကီအိၣ်, အဝဲဘၣ်သးစၢကွၢ်တၢ်အဃိန့ၣ် တၢ်လၢနထုးထီၣ်နမၤယါလီၤန့ၣ် နပြဲးအီၤတန့ၢ်ဘၣ် ဒီပုၢ်ဒီဝဲၢ်မ့ၢ်နီၤ, တညီဘၣ်တခါအံၤ. နကဟ့ၣ်တၢ်နၢ်ပၢၢ်လၢထံဖိကီၢ်ဖိကမျၢၢ်လီၤ. ပှၤလၢထုးထီၣ်ဆါတၢ်တဒူၣ်န့ၣ် မ့ၢ်တပတုာ်ဝဲဘၣ်, မ့ၢ်စဲးဆါဝဲဒ် မ့ၢ်စဲးဃုာ်ဝဲန့ၣ် နဘှီတညီဘၣ် ဒီပုၢ်ဒီဝဲၢ်မ့ၢ်နီၤ. အဂၤ 100 မးန့ၣ် နၢ်ကလူးကအိၣ်တဂၤခံဂၤလီၤ လၢတအီဘၣ်ဘၣ်န့ၣ်. အဃိန့ၣ် အါတက့ၢ်ပှၤဘၣ်သးလီၤ. အဃိန့ၣ် ဒ်လဲၣ်ဒ်လဲၣ်ဂ့ၤန့ၣ် တၢ်ခိၣ်သ့ၣ်အီၤဒ်န့ၣ် အစးအီၣ်သးဒ်န့ၣ်မ့ၢ်နီၤ. အဃိတၢ်န့ၣ် ပမၤတဘၣ်အီၤ အဝဲန့ၣ်မ့ၢ်ဝဲဒၣ်လၢ ဖၣ်အၣ်ကီၢ်ရ့ၣ်သုးက့နွံဒုးအလီၤတံၢ်လီၤမ့ၢ်နီၤ, လၢ KNU တၢ်ပၢဟီၣ်ကဝီၤပူၤန့ၣ် အဝဲန့ၣ်တကမၣ်ဘၣ် တၢ်ခါဒ်အဘၣ်လီၤ. ပှၤဆါထုးထီၣ်ကသံၣ်ကသီတအိၣ်လီၤ. ဒီးအခိၣ်သ့ၣ်န့ၣ်အိၣ်ဖဲလဲၣ်အီၤဒုဒီး အ company အိၣ်ဖဲလဲၣ်အီၤဒုဒီး ခဲအံၤဘၣ်ဃးလၢ border နီၤ ကီၢ်ပယီၤကီၢ်ကၠီၣ်တဲၣ်ကီၢ်ဆၢ mafia ဒိၣ်ကတၢၢ်အိၣ်ဖဲလဲၣ်ဒီး ပှၤသ့ၣ်ညါလီၤမ့ၢ်နီၤ. အဝဲန့ၣ်ဒ်တၢ်ကစီၣ်ပာ်ဖျါအသိးတကမၣ်ဘၣ်နီၤ. ဒီးပကလဲၤကဒီးဝဲတၢ်ကစီၣ်တၢ်ဂ့ၢ်တၢ်ကျိၤခံခါတခါန့ၣ်အီၤဒ်န့ၣ် ဘၣ်ထွဲဘၣ်ဃးကဒီးဝဲဒၣ်လၢတၢ်ဂ့ၢ်လၢသုးက့ခံတပၤ လၢသုးမီၤစိရိၤဖီၣ်ဝဲဒၣ်ကမျၢၢ်နီၤ သူၣ်ဘီၣ်သးစၢ်သ့ၣ်တဖၣ်လၢအတၢ်လုၢ်လီၤက့ၤထီၣ်မ့ၢ်နီၤ. ပသ့ၣ်ညါဝဲဒၣ်လၢကီၢ်သူလ့ၤတၢ်ပၢဟီၣ်ကဝီၤ KNU ပသ့ၣ်ညါဝဲဒၣ်လၢအမ့ၢ်ဝဲတီအူကီၢ်ရ့ၣ် လၢအမ့ၢ်ဝဲ KNLA သုးရ့ၣ်က့နီၣ်ဂံၢ်ခံ နီၤ တၢ်ပၢဟီၣ်ကဝီၤလၢအမ့ၢ်ဝဲဒၣ်ထီတထူၣ်ကီၢ်ဆၣ်တကပၤ မုၢ်ထီၣ်ဟီၣ်ကဝီၤပူၤနီၤ ဖဲအပူၤကွံာ်လါအီကူး 21 သီအနံၤန့ၣ် ဒူသဝီဖိလၢအအိၣ်လၢတီအူလၢထီတထူၣ်ကျဲမုၢ်လီၢ်လံၤတကပၤသ့ၣ်တဖၣ် သုးမီၤစိရိၤဖီၣ်ဝဲပှၤသးစၢ်ပိာ်ခွါ လၢအလ့ၣ်လိၤလ့ၣ်ထီၣ်ဝဲကအိၣ်ဝဲဒၣ် 50 ဂၤဃၣ်ဃၣ်အဂ့ၢ် လီၢ်ကဝီၤဖိသ့ၣ်တဖၣ်န့ၣ် စံးဝဲဒၣ်န့ၣ်လီၤ. ထီတထူၣ်ကီၢ်ဆၣ်ဟီၣ်ကဝီၤပူၤနီၤ ထီတထူၣ်န့ၣ် ထါတဘ့ၣ်မ့ၢ်နီၤ ထါတဘ့ၣ်မြို့နယ် မ့ၢ်နီၤ ဟီၣ်ကဝီၤပူၤန့ၣ် တၢ်လီၢ်လၢအမ့ၢ်ဝဲထီတထူၣ် ယ့ၤကၠီ ကယ့ၣ်နံၤ ကယ့ၣ်နံၤကိ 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 ဆွ့ ကိးဒၣ်လၢဆွ့စ့ၣ် တၢ်လီၢ်သ့ၣ်တဖၣ်ပူၤ ဝၤပိာ်ခွါသူၣ်ဘီၣ်သးစၢ်လၢအလ့ၣ်လိၤထီၣ်ဖဲ လ့ၣ်လိၤက့ၤထီၣ်ဝဲဒၣ်မ့ၢ်နီၤ ဖဲနီၤ ထီတထူၣ်တီအူကျဲမုၢ်ခိၣ်လီၢ်လံၤအဖီခိၣ်သ့ၣ်တဖၣ် တနံၤဃီအတီၢ်ပူၤန့ၣ် ပယီၤသုး မီၤစိရိၤသ့ၣ်တဖၣ်ဖီၣ်ဝဲပှၤသးစၢ်သ့ၣ်တဖၣ်အံၤအဂၤ 50 ဂၤ ခီပညီဖီၣ်တဘျီတဂၤ တဘျီတဂၤလၢလ့ၣ်လိၤက့ၤထီၣ်ဒ်န့ၣ်မ့ၢ်နီၤ တၢ်ဂ့ၢ် လၢအဝဲသ့ၣ်တၢ်ဂ့ၢ်တၢ်ကျိၤတအိၣ်နီတမံၤဘၣ် မ့ၢ်ဒၣ်ကမျၢၢ်လီၤအဂ့ၢ်န့ၣ် သ့ၣ်ညါဘၣ်လၢလီၢ်ကဝီၤဖိသ့ၣ်တဖၣ်အအိၣ်န့ၣ်လီၤ. လီၢ်ကဝီၤပှၤပိာ်မုၣ်လၢအထံၣ်ဘၣ်ဝဲတဂၤစံးဝဲလၢ အမ့ၢ်အမ့ၢ်လီၤ အဝဲသ့ၣ်ဟးဖီၣ်ဝဲလၢသိလ့ၣ်ကျဲမုၢ်အဖီခိၣ်စ့ၢ်ကီးမ့ၢ်နီၤ ပှၤကမျၢၢ်သ့ၣ်တဖၣ်န့ၣ် ဟးထီၣ်ဟးလီၤလၢကျဲမုၢ်အဖီခိၣ်ဒီးမၢပတုာ်ဝဲဝံၤ ဖီၣ်ဝဲလီၤ. ဖဲန့ၣ်အကျါန့ၣ် ဆွ့စ့ၣ်သဝီဖိလၢအလဲၤ မၤတၢ်တဖၣ်ပၣ်ဃုာ်ဝဲတနီၤမ့ၢ်နီၤ မ့မ့ၢ်လၢဆွ့စ့ၣ်တကပၤန့ၣ် နၢ်ဟူဝဲလၢ ဟဲထီၣ် သူဝံၤဝဲတုၤလၢဟံၣ်ပူၤညါ, ပှၤလၢပှၤခဲလၢာ်န့ၣ်မ့ၢ်ဝၤပိာ်ခွါသ့ၣ်တဖၣ်လီၤ အဂ့ၢ်စံးဝဲန့ၣ်လီၤ. ထီထူၣ်ကီၢ်ဆၣ်ဟီၣ်ကဝီၤပူၤအံၤ လၢအပူၤကွံာ်အခါလံၤလံၤ သုးမီၤစိရိၤတဖၣ်အတၢ်သမံသမိးတြဲၤသ့ၣ်တဖၣ် သမံသမိးတၢ်ဒီးဖီၣ်ဝဲကမျၢၢ်သ့ၣ်တဖၣ် အိၣ်ဝဲဘၣ်ဆၣ် ဖဲစးသီအတီၢ်ပူၤအံၤန့ၣ် ဖီၣ်န့ၢ်ဆူၣ်ဝဲပှၤကမျၢၢ်လၢတၢ်ဘၣ်ကဲသုးအံၤ ဟဲအါထီၣ်ဝဲအမဲာ်ညါ နုာ်လီၤဖီၣ်ဝဲပှၤကညီတုၤလၢဟံၣ်ပူၤဃီပူၤအဂ့ၢ် လီၢ်ကဝီၤဂ့ၢ်ခီၣ်ထံး ပှၤဟံးတၢ်ကစီၣ်တနီၤစံးဝဲဒၣ်န့ၣ်လီၤ. သဝီပူၤ ပှၤသဝီဖိသ့ၣ်တဖၣ်န့ၣ် လဲၤဃုထူလၢ စွ့စ့ၣ်တကပၤ ပှၤခူၣ်ထူတမါယဲန့ၣ်အိၣ်မ့ၢ်နီၤ လဲၤဃုကျိၣ်ဃုစ့မ့ၢ်နီၤ မၤဝဲတသီလီၤမ့ၢ်နီၤ မၤဝဲတနံၤတသီအီၣ်တသီဒ်န့ၣ် လၢခံတနံၤန့ၣ် ဘၣ်လဲၤဃ့ၢ် အိၣ်ကဒုလၢ ပှၢ်ပူၤတနီၤ တုၤလီၤလၢမုၢ်နၤခီ မးတၢ်မၤကစၢ်ဟဲက့ၤ ဃုက့ၤ မးဟဲက့ၤတုၤလၢအဝဲသ့ၣ်အတၢ်မၤကစၢ်အဟံၣ်မ့ၢ်နီၤ တၢ်မၤကစၢ်ဝဲန့ၣ်အဟံၣ်မဲာ်ညါ ပမၤတၢ်ဖိတဖၣ် ယဲၢ်ဂၤ ကပာ်ဖီၣ် ခီပညီန့ၣ်လၢပှၤမၤတၢ် sorry sorry တဲကမၣ်ယဲၢ်မ့ၢ်နီၤ အဝဲဒၣ်လၢတၢ်မၤကစၢ်အဝဲန့ၣ် အဟံၣ်မဲာ်ညါန့ၣ် ပှၤမၤတၢ်ဖိယဲၢ်ဂၤနာ်က့ ဘၣ်တၢ်ဖီၣ်အီၤဝဲသ့ၣ်စ့ၢ်ကီးန့ၣ်လီၤ. ခီပညီလၢ လဲၤတူၢ်ငါဒီးဟးစံၣ်ဃုသူၣ်တသီသီန့ၣ်မ့ၢ်နီၤ သဝီပူၤန့ၣ် ပှၤသဝီဖိသ့ၣ်တဖၣ်န့ၣ် တဲဝဲဒၣ် လဲၤဃုထူလၢစွ့စ့ၣ်တကပၤ မၤဝဲတသီ အီၣ်ဝဲတသီဒ်န့ၣ်လီၤ. လၢခံန့ၣ် ဘၣ်လဲၤဃ့ၢ်အိၣ်လၢပှၢ်လၢကျါဒ်န့ၣ် ပှၤသ့ၣ်တဖၣ်န့ၣ် ဘၣ်တၢ်ဖီၣ်အီၤယဲၢ်ဂၤအကျါန့ၣ် ပၣ်ဃုာ်ဝဲဒၣ်ဒီး တဲဝဲလၢ ဖီၣ်ဝဲ မ့ၢ်နီၤ တဲဝဲဒၣ်လၢအပိာ်တၢ် ကမၤဝဲပိာ်တၢ် ဒီးဖီၣ်ဝဲဒၣ်ပှၤလၢလဲၤဃုထူ လဲၤဃုစ့တနံၤဂီၢ်တနံၤဂီၢ် ဟးခူၣ်ထူဟးကွၢ်ထူဒ်န့ၣ်မ့ၢ်နီၤ အဂ့ၢ်န့ၣ် လီၢ်ကဝီၤဖိတဖၣ်စံးဝဲလီၤ. ခီဖျိလၢသုးမီၤစိရိၤ သုးကီၣ်ကးတဖၣ် အတၢ်ဟူးတၢ်ဂဲၤအဖီခိၣ်နီၤ တၢ်လၢဟီၣ်ကီၢ် sorry ဟူးဂဲၤအဖီခိၣ် ထလၢဝဲအဖီခိၣ်န့ၣ် ကီၢ်ဆၣ်ဟီၣ်ကဝီၤပူၤ ဟဲအါထီၣ်ဝဲအဖီခိၣ်လၢဟီၣ်ကဝီၤသ့ၣ်တဖၣ်အံၤန့ၣ် ပှၤသးစၢ်သ့ၣ်တဖၣ်ဟးထီၣ်ဟးလီၤဝဲတဘူၣ်လၢၤဘၣ်အသိး ဘၣ်အိၣ်ဘၣ်ယိၣ်တၢ်လၢတၢ်ပလီၢ်ပဒီအသးအပူၤအဂ့ၢ်န့ၣ် စံးဘၣ်ဝဲန့ၣ်လီၤ. ဒ်န့ၣ်အသိး တီအူဟီၣ်ကဝီၤပူၤ လၢဒူသဝီတနီၤအပူၤန့ၣ် သ့ၣ်တဖၣ်သုးမီၤစိရိၤသုးကီၣ်ကးတဖၣ် အဖီလာ် သဝီသးပှၢ်သ့ၣ်တဖၣ်မ့ၢ်ဂ့ၤ ဒူဖိသဝီဖိသ့ၣ်တဖၣ်မ့ၢ်ဂ့ၤ သဝီသးပှၢ်သ့ၣ်တဖၣ်မ့ၢ်ဂ့ၤ ပာ်ဖှိၣ်ထီၣ်သးဒီးဟူးဂဲၤဟးဖီၣ်ဝဲ တၢ်ဟဲအါထီၣ်န့ၣ် ဒ်ပူၤကွံာ်အခါဒ်အံၤအဖီခိၣ် လီၢ်ကဝီၤပှၤသးစၢ်ဖိသ့ၣ်တဖၣ် တၢ်လဲၤက့ၤအိၣ်ဆိးဘၣ်တၢ်သဘျ့လၢအပူၤဘၣ်အဂ့ၢ် အပူၤကွံာ်ဂ့ၢ်ခီၣ်ထံး တၢ်ကစီၣ်တနီၤပာ်ဖျါ ခီပညီန့ၣ် ပှၤလၢအပာ်ဖှိၣ်သးဒီးပယီၤသုး လၢပှၤလၢဒိးပၢသးဒီးမီၤစိရိၤသ့ၣ်တဖၣ်သုးသ့ၣ်တဖၣ်န့ၣ် သဝီဖိမ့ၢ်ဂ့ၤ အဝဲတနီၤမ့ၢ်နီၤ ခီပညီဒ်သိးလၢ အဝဲကဲဝဲဒၣ် မလဲၤရှုတဲဒၣ်နီၤ အဝဲမၤဟးဟံးခီၣ်တဃာ် ဒီးအဝဲပိာ်ပယီၤခံ တီခိၣ်ရိၣ်မဲ ဟးလူၤဖီၣ်စၢၤပယီၤ ဟးမၤအိၣ်မဲာ်ဒ်န့ၣ်မ့ၢ်နီၤ ဟးသန့ၤသးလၢသုးမီၤစိရိၤသ့ၣ်တဖၣ်န့ၣ် အိၣ်အါထီၣ်ဝဲအဃိန့ၣ် မ့ၢ်ဝဲဒၣ်တၢ်ကီတၢ်ခဲလၢကမျၢၢ်သ့ၣ်တဖၣ်အဂီၢ်လိၤလိၤအိၣ်ဝဲဒၣ်န့ၣ်မ့ၢ်နီၤ ဒီးပကလဲၤကဒီးဝဲတၢ်ဂ့ၢ်တၢ်ကျိၤတၢ်ကစီၣ်အသီတခါဒီပုၢ်ဒီဝဲၢ်မ့ၢ်နီၤ တၢ်ဂ့ၢ်တၢ်ကျိၤတၢ်ကစီၣ်အသီတခါဒ်န့ၣ် ဘၣ်ထွဲဘၣ်ဃးဝဲဒၣ်ဒီးအဝဲဒၣ် သုးမီၤစိရိၤသုးဖိတဂၤ ဟဲက့ၤပာ်လီၤဝဲတၢ်စုကဝဲၤဖဲသုးက့ဃုဟီၣ်ကဝီၤပူၤမ့ၢ်နီၤ ကီၢ်သူလ့ၤတၢ်ပၢဟီၣ်ကဝီၤလၢပသ့ၣ်ညါဝဲဒၣ် KNU ဒူပျၢ်ယၤကီၢ်ရ့ၣ် လၢအမ့ၢ်ဝဲ KNLA သုးက့နီၣ်ဂံၢ်ဃု သုးရ့ၣ်17 အစုဒုၣ်စုတီၤအဖီလာ်န့ၣ် သုးမီၤစိရိၤ ခလရ 32 သုးဖိတဂၤ ဟဲပာ်လီၤဝဲတၢ်စုကဝဲၤနီၤ ဆၢကတီၢ်ဖဲအပူၤကွံာ်လါအီကူး 19 သီ 2024 နံၣ် ဒူပျၢ်ယၤကီၢ်ရ့ၣ်နိၣ်တကီကီၢ်ဆၣ်နီၤ လၢအမ့ၢ်ဝဲဒၣ် KNLA သုးက့နီၣ်ဂံၢ်ဃု သုးရ့ၣ်17 အဝဲ သုးရ့ၣ်17 မ့ၢ်နီၤ ပသ့ၣ်ညါဝဲဒၣ်လၢနီၤ လၢအဝဲပသ့ၣ်ညါဝဲလၢသုးမီၤစိရိၤအပှၤလၢအအိၣ်ဆီလီၤအသးဖဲနိၣ်တကီဝ့ၢ် ခလရ 32 အသုးဖိတဂၤလၢအမံၤမ့ၢ်ဝဲဒၣ် စၣ်မ့ၢ်အီၤ န့ၣ် သးနံၣ်အိၣ်ဝဲဒၣ်21 နံၣ် ဒီးအသုးနီၣ်ဂံၢ်န့ၣ်မ့ၢ်ဝဲဒၣ် တိုက်ဝန်းပူၤ 57700 မ့ၢ်နီၤ 15778 ဝဝ န့ၣ် အဝဲဟဲက့ၤပာ်လီၤဝဲတၢ်စုကဝဲၤ ဒီးအဝဲဟဲက့ၤစိာ်ဃုာ်ဝဲဒၣ်ကျိ MA1 တခိၣ် ဒီးအ magazine န့ၣ် ဃိးဘ့ၣ် အကျိချံန့ၣ် 206 ဖျၢၣ် ဒီးအဝဲဒၣ် ခွ့ဘိတဖျၢၣ် ဒီးပၣ်ဃုာ်စ့ၢ်ကီးဒီး equipment တစိၤ ဒီးအဝဲ သးနံၣ်ဒ်ပှၤသးစၢ်လီၤမ့ၢ်နီၤ ဒီးအဝဲတၢ်က့ၤပာ်လီၤတၢ်စုကဝဲၤဘျီဝဲအံၤန့ၣ် အၢၣ်လီၤတူၢ်လိာ်ဝဲဒၣ်လၢအဝဲ အဝဲဘၣ်မနုၤအဃိလဲၣ် ကစဲးပၢၢ်ဆၢကဒါက့ၤဝဲဒၣ် သုးမီၤစိရိၤအဃိ ခီဖျိကက့ၤထီဒါဝဲသုးမီၤစိရိၤအဃိတၢ်ဒီး တၢ်ဂ့ၢ်ဝဲအံၤအဖီခိၣ်လၢအဝဲနီၢ်တဂၤ တၢ်ဘံၣ်တၢ်ဘၢမ့ၢ်ဂ့ၤ ခါဆူညါတၢ်အိၣ်မူတၢ်ဆီလီၤသးအဂ့ၢ်ခီၣ်ထံးမ့ၢ်ဂ့ၤ လၢတၢ်ကြၢးဝဲဘၣ်ဝဲအသိးလၢ KNLA တၢ်အံးထွဲကွၢ်ထွဲအဖီလာ်န့ၣ် တၢ်စဲးဖီၣ်ထီၣ်ဝဲမူဒါလၢ KNLA ပှၤဘၣ်မူဘၣ်ဒါတဖၣ် အဝဲဃုကယာ်ဝဲဒၣ်န့ၣ်လီၤ. ဂ့ၤစ့ၢ်ကီးလီၤမ့ၢ်နီၤ တၢ်က့ၤပာ်ဖှိၣ်မၤသကိးတၢ် ပကလဲၤကဒီးဝဲဒၣ်လၢ အဝဲဒၣ်တၢ်ဂ့ၢ်လၢဘၣ်ဃးဝဲဒၣ်လၢ အဝဲ ပကိတၢ်ဒုးမ့ၢ်ဝံၤဒီး ပကလဲၤကဒီးတၢ်ဂ့ၢ်လၢအဂၤမ့ၢ်နီၤ. ပကိကီၢ်ခီန့ၣ် ပသ့ၣ်ညါဝဲဒၣ်လၢပကိကီၢ်ခီတပၤလၢပဲခူဟီၣ်ကဝီၤပူၤမ့ၢ်နီၤ KNLA တီခိၣ်ရိၣ်မဲဝဲဒၣ် စုဒုၣ်စုတီၤဖီလာ် PDF သုးရ့ၣ်ခံဘ့ၣ်ဒီး KNLA ပှၤသုးဖိသ့ၣ်တဖၣ် တၢ်ဒုးကဲထီၣ်ဝဲဒီးသုးမီၤစိရိၤအဃိ သုးမီၤစိရိၤသံဝဲ 20 ဂၤ, ဒီးတၢ်ဖီၣ်သမူချုးဝဲဒၣ်သုးမီၤစိရိၤဂၤ 10 နီၤ. တၢ်ကဲထီၣ်သးန့ၣ်မ့ၢ်ဝဲဒၣ်ဖဲပဲခူကီၢ်ခီလၢပတၢ်ကီၢ်ဆၣ်လၢအမ့ၢ်ယ့ငၣ်သဝီကပၤဖဲန့ၣ် သုးမီၤစိရိၤသုးကျိၤလၢအဂံၢ်ဘါကအိၣ်ဝဲ 100 ဂၤ ဟဲထီၣ်ဝဲအံၤ ဖဲလါအီကူး 24 သီ 2024 နံၣ်န့ၣ် တၢ်ဘၣ်သဂၢၢ်တၢ်ခးလိာ်သးကဲထီၣ်ဝဲဒၣ်ဒီး KNLA တီခိၣ်ရိၣ်မဲဝဲ စုဒုၣ်စုတီၤဖီလာ် NUG အပှၤ PDF သ့ၣ်တဖၣ်န့ၣ် လၢ သးယၤဝါဒံ လၢအမ့ၢ်ဝဲ PDF သးယၤဝါဒံ သုးရ့ၣ် 308 ဝါခံ အသုးဒ့ 5 လွံၢ်ဒ့ လၢအမ့ၢ်သုးဒ့ခံ သုးဒ့သၢ သုးဒ့ယဲၢ် သုးဒ့ဃု ဒီးပၣ်ဃုာ်ဝဲဒီး PDF 38 ဝါ အသုးရ့ၣ်တရ့ၣ် သုးရ့ၣ်ခံရ့ၣ်အံၤ ဘၣ်တၢ်တီဖီၣ်ဂၢၢ်အီၤလၢ KNLA အဃိ တၢ်ဂ့ၢ်ဝဲအံၤအဖီခိၣ်န့ၣ် တၢ်ဒုးကဲထီၣ်ဝဲဒၣ် တၢ်ဒုးကဲထီၣ်ကတီၢ်သုးမီၤစိရိၤတဖၣ်သံဝဲ 20 ဂၤ တၢ်ဖီၣ်သမူချုးဂၤ 10 တၢ်မၤန့ၢ်ဝဲဒၣ် တၢ်စုကဝဲၤသ့ၣ်တဖၣ်ဒ်အမ့ၢ်ဝဲ G3 16 ခိၣ် ဒီးပသ့ၣ်ညါဝဲဒၣ်လၢ အဝဲ G3 န့ၣ် 16 ခိၣ် ဒီးပသ့ၣ်ညါလၢ ပသ့ၣ်ညါကိးဒၣ်လၢ 64 stand န့ၣ် တန့ၣ်ဃုခိၣ်, ဒီး 40 MM န့ၣ် ခံခိၣ်, ဒီး MA1 န့ၣ် သၢခိၣ်, MA2 န့ၣ် ကိးဒၣ် MA2 MA11 တခိၣ်, ဒီးပသ့ၣ်ညါဝဲဒၣ်လၢ အဝဲ ကျိဖုၣ်န့ၣ် ပာ်ဝဲဒၣ်ယဲၢ်ခိၣ်, ဒီးအဝဲ sorry ကျိဖုၣ်န့ၣ် ပာ်ဝဲဒၣ်တခိၣ်မ့ၢ်နီၤ, ကျိဖုၣ် MA5 န့ၣ်တခိၣ်, ဒီး G3 အချံန့ၣ် 1963 ဖျၢၣ်, ဒီးပသ့ၣ်ညါလၢအမ့ၢ်ဝဲဒၣ် MA ချံအီၤန့ၣ် 178 ဖျၢၣ်, ဒီးအဝဲ 9 MM ချံန့ၣ် အဝဲဒၣ် 200 မ့ၢ်နီၤ, အဝဲန့ၣ် အဝဲဒၣ်ခဲလၢာ်ခဲဆ့ကျိသၣ်ဒၢ magazine န့ၣ် 65 ဘ့ၣ်, ဒီးပၣ်ဃုာ်စ့ၢ်ကီးဝဲဒၣ်ဒီးစ့ပယီၤ 25 ကလီၢ်ဒီး phone ဃိးဖျၢၣ်လၢဘျီဝဲန့ၣ်န့ၣ်လီၤ. ဒီးတၢ်ဂ့ၢ်ဘၣ်ဃးဝဲဒၣ်ဒီး အဝဲအသီတခါဒ်န့ၣ် EAO အပှၤ EAO အပှၤပစံးဒၣ်န့ၣ် မ့ၢ်ဝဲကလုာ်ဒူၣ်ဖီၣ်စုကဝဲၤ ကရၢသ့ၣ်တဖၣ်မ့ၢ်နီၤ လၢအလဲၤဆဲးလီၤတ့ၢ်ဝဲတၢ်ဒုးတၢ်ခး NCA အလံာ်ဃံးဃာ်န့ၣ် ဘၣ်တၢ်ကွဲမုာ်အဝဲသ့ၣ်ဒီးသုးမီၤစိရိၤဖဲလါအီကူး 23 သီ 2024 အနံၣ် လၢအမ့ၢ်ဝဲသုးမီၤစိရိၤ ပှၤတီခိၣ်ရိၣ်မဲဘၣ်ဃးဝဲတၢ်မုာ်တၢ်ခုၣ်ကီၢ်ကးဝဲၤကျိၤတပၤ လၢထိထိနီၣ်မ့ၢ်နီၤ မီၤစိရိၤထိထိနီၣ်အအိၣ်န့ၣ် အဝဲသ့ၣ်လဲၤဝဲ ပှၤသ့ၣ်တဖၣ်လၢအလဲၤဝဲဒၣ်န့ၣ် မ့ၢ်ဝဲဒၣ်မတၤတဖၣ်န့ၣ် ပှၤလၢအလဲၤဝဲတၢ်ထံၣ်လိာ်သးဘျီဝဲ EAO ဂီၤဖီၣ်စုကဝဲၤလၢအဆဲးလီၤတ့ၢ်ဝဲစုပနီၣ်လၢအပူၤကွံာ်အဖု 10 အကျါန့ၣ် အဝဲသ့ၣ်ခိၣ်နၢ်ခၢၣ်စးသ့ၣ်တဖၣ် ပှၤမူဘၣ်ဒါသ့ၣ်တဖၣ်လဲၤဝဲဒၣ် ဖဲလါအီကူး 23 သီ 2024 အနံၣ်န့ၣ် ပှၤလၢပၣ်ဃုာ်န့ၣ် မ့ၢ်ဝဲဒၣ်ရၢၢ်ခၢၣ်ကီၢ်စဲၣ်တၢ်ထူၣ်ဖျဲးကရၢ ရခိုင်ပြည်လွတ်မြောက်ရေးတပ်မတော်ပါတီ လၢအမ့ၢ်ဝဲဒၣ် ပှၤပၢၤလီၢ်ဆ့ၣ်နီၤ စါယါမၠၣ်စၣ်လ့ စါယါမၠၣ်စၣ်လ့ လဲၤဝဲဒၣ်, ဒီးမ့မ့ၢ်လၢကညီမၤဘျုးသုးမုၢ်ဒိၣ် DKBA တဖၣ်အီၤဒ်န့ၣ် မ့ၢ်ဝဲဒၣ်လီၢ်ခၢၣ်သးတၢ်ရ့လိာ်မုာ်လိာ်ဝဲၤကျိၤခိၣ် စီကၠီၤသါည့ လဲၤဝဲဒၣ်, မ့မ့ၢ်လၢ KNU KNLA Peace Council တဖုန့ၣ်ဟီဒ်န့ၣ် မ့ၢ်ဝဲဒၣ်လီၢ်ခၢၣ်သးထီဘိကမံးတံာ် စီၤမီၤမီၤ လဲၤဝဲ, မ့မ့ၢ်လၢလါဟူ LDU လၢကရၢ လၢအဝဲဒၣ်အဂၤသ့ၣ်တဖၣ်န့ၣ် လါဟူကရၢန့ၣ်မ့ၢ်ဝဲဒၣ်မ့ၢ်နီၤ အဝဲဒၣ် ကိးဝဲဒၣ်လၢကရၢခိၣ်ခံ အဝဲကၠၣ်ဖူန့ၣ် လဲၤဝဲဒၣ်, လၢမိၢ်ပၠ့သ့ၣ်ပၣ်တံၣ် လၢတလၢၤကီၢ်သီတၢ်ကရၢကရိအီၤဒ် မ့ၢ်ဝဲဒၣ် NMSP အီၤဒ်န့ၣ် မ့ၢ်ဝဲဒၣ် အထီဘိကမံးတံာ် နါအီၤပည့ ဒီးမ့မ့ၢ်လၢပအိၣ်တၢ်ထူၣ်ဖျဲးကရၢလၢမ့ၢ် PNO အီၤဒ်အန့ၣ် အနဲၣ်ရွဲၣ်သဃဲးတၢ ခိၣ်မ့ ကိးဒၣ်ခိၣ်မ့သ့မ့ၢ်နီၤ, ဒီးတၢ်ထံၣ်လိာ်တၢ်သ့ၣ်တဖၣ်အံၤအီၤဒ်န့ၣ် ဘၣ်ထွဲဝဲဒၣ်တၢ်ဂ့ၢ်တၢ်ကျိၤအီၤဒ်န့ၣ် မ့ၢ်ဝဲဒၣ်လၢ သုးမီၤစိရိၤတပၤ ပာ်ဖျါထီၣ်ဃုာ်ဝဲဒၣ်လၢတၢ်ကမၤဝဲဒၣ် အဝဲသ့ၣ်တၢ်ဃုထၢနီၤ ခီပညီလၢကယွ့ဒၣ်မဲအဂီၢ် တၢ်ဂၢၢ်တၢ်ကျၢၤကအိၣ်အဂီၢ်မ့ၢ်ဂ့ၤ တၢ်ဘံၣ်တၢ်ဘၢအဂီၢ်သ့ၣ်တဖၣ်ကအိၣ်မ့ၢ်ဂ့ၤ တၢ်ကကဲထီၣ်လိၣ်ထီၣ်သ့ၣ်တဖၣ်အဖီခိၣ်မ့ၢ်ဂ့ၤ တကးဒံးဘၣ်အဖီခိၣ်န့ၣ် တဲပီတၢၢ်ပီတဲသကိးဝဲဒၣ်ဒီးဘၣ်ဃးဝဲဒၣ်လၢ တၢ်ကဆီၣ်ထွဲမၤစၢၤဆီၣ်သခူထီၣ်စိစ့ၢ်ကီးစၢၤဝဲသုးမီၤစိရိၤတၢ်ဟူးတၢ်ဂဲၤမ့ၢ်ဂ့ၤ လၢတၢ်မုာ်တၢ်ခုၣ် ထံကီၢ်တၢ်မုာ်တၢ်ခုၣ်တၢ်ဂၢၢ်တၢ်ကျၢၤကအိၣ်ထီၣ်လၢအစိအချ့အဂီၢ်မ့ၢ်ဂ့ၤ ပၣ်ဃုာ်စ့ၢ်ကီးဝဲ တၢ်လၢအလိၣ်ဘၣ် တၢ်လၢအလီၤဘၣ် အဝဲတၢ်လီၢ်လၢအလီၤဘၣ်ဝဲဒၣ်ဘၣ်ဃးဝဲဒၣ်လၢ ကလုာ်ဒူၣ်ဖိဟီၣ်ကဝီၤသ့ၣ်တဖၣ်မ့ၢ်နီၤ လၢအတၢ်လီၢ်တၢ်ကျဲ တၢ်ကမၤတၢ်ဃုထၢအံၤန့ၣ် တၢ်ကသုးရဲၣ်သုးကျဲၤဝဲကဘၣ်လီၢ်ဘၣ်စး ကဘၣ်လိာ်ဘၣ်ဒါမ့ၢ်ဂ့ၤ သုးမီၤစိရိၤ ဒူၣ်ဖိထၢဖိအတၢ် တၢ်ဃုာ်တၢ်ဖီၣ် တၢ်ဖီၣ် တၢ်တၢၣ်ပီတၢၣ်ပီသကိး တၢ်ဃူတၢ်ဖိးအသးဟီၣ်မ့ၢ်ဂ့ၤ လၢတၢ်ပှၤလၢအလဲၤပၣ်ဃုာ်လၢသုးမီၤစိရိၤသ့ၣ်တဖၣ်မ့ၢ်နီၤ ဒီးတၢ်ဘံၣ်တၢ်ဘၢခါဆူညါကဂ့ၢ်ကကျၢၤအဂီၢ်န့ၣ် အသ့ၣ်တဲသကိးဝဲဖဲတၢ်အိၣ်ဖှိၣ်ဝဲန့ၣ်န့ၣ်လီၤ. ခီပညီန့ၣ် ပှၤလၢအထီဒါက့ၤသုးမီၤစိရိၤလၢ မၤဟးဂီၤက့ၤ NCA သ့ၣ်တဖၣ်ဒီးတလဲၤဝဲဘၣ်မ့ၢ်နီၤ မ့မ့ၢ်လၢကလုာ်ဒူၣ်လၢအိၣ်တီသ့ၣ်တဖၣ်လၢဆဲးလဲၤဒံးဝဲဒီးပၣ်ဃုာ်ဝဲဒၣ်မ့ၢ်နီၤ ခိၣ်နၢ်သ့ၣ်တဖၣ်လဲၤဝဲန့ၣ်လီၤ. ဒ်လဲၣ်ဒ်လဲၣ်အီၤဒ်န့ၣ် တၢ်ကစီၣ်လီၢ်ခံကတၢၢ်တခါန့ၣ် ကမ့ၢ်ဝဲဒၣ်လၢကီၢ်ကၠီၣ်တဲၣ်တကပၤတၢ်ကစီၣ်ဒီပုၢ်ဒီဝဲၢ်မ့ၢ်နီၤ ကီၢ်ကၠီၣ်တဲၣ်တကပၤတၢ်ကစီၣ်ဟီဒ်န့ၣ် ဘၣ်ဃးဝဲဒၣ်ဒီး ဟီၣ်ခိၣ်လာ်ဘၢဝဲဒၣ်သဝီ တခးသဝီတဖၣ်ဖဲဖူက့ၣ်န့ၣ် ပှၤကီၢ်ပယီၤဖိသံဝဲဒၣ်ယဲၢ်ဂၤ ဘၣ်တဘၣ်ပှၤလၢဟံးကၠီၣ်တဲၣ်တၢ်ကစီၣ်မ့ၢ်ဂ့ၤ, ကၠီၣ်တဲၣ်တၢ်ကစီၣ်တပၤကရၤလီၤဝဲသးကိးဝဲန့ၣ်လီၤ. ကၠီၣ်တဲၣ်ကီၢ်ပူၤလၢအမ့ၢ်ဝဲဒၣ်ဖူက့ၣ်အကီၢ်ရ့ၣ်မ့ၢ်နီၤ, ဖဲလၢဖူက့ၣ်ဝ့ၢ်ဖဲန့ၣ် တဘူးတယံၤဘၣ်န့ၣ် လၢမ့ၢ်နမူနယၣ်န့ၣ် အကီၢ်ဆၣ် လၢကိးဒၣ်တကလိၣ်သဝီန့ၣ် ဖဲလါအီကူး 22 သီ 2024 နံၣ် ဟါခီအဆၢကတီၢ်န့ၣ် ဟီၣ်ခိၣ်လီၤလးဘၢဝဲဒၣ်ပှၤဟံၣ် အဃိ ပှၤကမျၢၢ်သံဝဲဒၣ်ဃိးဂၤအကျါ ပၣ်ဃုာ်ဝဲဒၣ်ဒီးပှၤကီၢ်ပယီၤဖိယဲၢ်ဂၤန့ၣ်လီၤ. သဝီဖိလၢအသံအကျါန့ၣ် ပှၤကီၢ်ပယီၤဖိလၢအသံဝဲဒၣ်ယဲၢ်ဂၤန့ၣ် မ့ၢ်ဝဲဒၣ်အခွါတဂၤ ဒီးအမုၣ်လွံၢ်ဂၤ, မ့မ့ၢ်လၢ ကလုာ်ဂၤလၢအသံဝဲဒၣ်အဂၤသၢဂၤအီၤန့ၣ် မ့ၢ်ဝဲဒၣ်ယိၤတဂၤ ဒီးရၢၡါဒီမါဝၤခံဂၤ. ဆၢကတီၢ်ခဲအံၤ ကၠီၣ်တဲၣ်ပှၤဘိၣ်မၤဒါတဖၣ်လဲၤဝဲလၢဟီၣ်ကဝီၤဖဲတၢ်လီၢ်ဖဲန့ၣ်ဒီး လဲၤဝဲဒ်သိးထုးထီၣ်က့ၤဝဲဒၣ် လဲၤမၤရှဲကဆှီက့ၤ ခူၣ်ထီၣ်ထုးထီၣ်က့ၤဝဲပှၤလၢလီၤမၢ်သ့ၣ်တဖၣ်န့ၣ်လီၤ. တကးဒံးဘၣ်ဟီၣ်ခိၣ်လီၤဘၢအဃိ ပှၤဟီၣ်ကဝီၤဖိဖဲန့ၣ်သ့ၣ်တဖၣ်န့ၣ် ဟံၣ်ဃီသနီၤဟးဂီၤဝဲ ကအိၣ်ဝဲဒၣ်ဟံၣ်ဖိဃီဖိယဲၢ်ဒူၣ်စ့ၢ်ကီးအကျါန့ၣ် အဝဲသ့ၣ် ဟံၣ်ဖိဃီဖိ 25 ဂၤန့ၣ် ဘၣ်လဲၤအိၣ်ကဒုဆိဝဲလၢသီခါဖၠၣ်လီၤ. ဖဲတၢ်လီၢ်ဟီၣ်ကဝီၤဝဲန့ၣ် ပှၤကီၢ်ပယီၤဖိဟံၣ်အကျါတဖျၢၣ်န့ၣ် ခီဖျိလၢအဝဲသ့ၣ်လဲၤဃုဖံးဃုမၤ သုးလီၢ်သုးကျဲလၢကီၢ်ကၠီၣ်တဲၣ်ဒီးငါအိၣ်သကိးဝဲဒၣ် ဟံၣ်ဒီးကၢၢ်လၤဝဲအဃိ အဝဲသ့ၣ်သံဃုာ်ဝဲတဘျီဃီဒီး မ့ၢ်ဝဲဒၣ် Russian tourist ဒီမါဝၤခံဂၤ လၢဟဲဃးဃုာ်ဝဲဖဲန့ၣ်သံဝဲဒၣ် တကးဘၣ်ဒီးယိၤပှၤထံဖိကီၢ်ဖိတဂၤသံဝဲဒၣ်ဖဲန့ၣ်န့ၣ်လီၤ. အဝဲန့ၣ်မ့ၢ်ဝဲတၢ်ကဲထီၣ်သးသတူၢ်ကလာ်ဝဲလၢဟီၣ်ခိၣ်လာ်မ့ၢ်နီၤ. ဒီးမ့မ့ၢ်လၢကဘီယူၤလီၤတဲာ်မဟါကတဘ့ၣ်န့ၣ် ဒီပုၢ်ဒီဝဲၢ်လၢတၢ်ကစီၣ်က့ၤ update ဝဲန့ၣ် ပှၤထုးထီၣ်က့ၤဝဲဒၣ် အန့ၢ်က့ၤတဘျုးဂၤလံနီၤ. ခီဖျိလၢကဘီယူၤန့ၣ် လီၤထဲအီၤဘၣ်လၢထံကွၢ်ခံ ပကတဲထံထီၣ်ပၢၢ်ကပျၢၤအလီၢ်အံၤန့ၣ်မ့ၢ် လီၤလၢကပံာ်လးန့ၣ် အလီၤကရူၢ်လီၤကရဲဒုခံဂၤ သနာ်က့န့ၣ် ထုးထီၣ်က့ၤဝဲအသံကၠိၣ်န့ၣ် ဘၣ်ယၤမ့ၢ်န့ၢ်လၢာ်လံအီၤဒ်တဲတဘၣ် ကွဲးဖျါလၢန့ၢ်န့ၢ်တနီၤလံမ့ၢ်ဒ်န့ၣ်မ့ၢ်နီၤ. ပှၤခွံဂၤမ့ၢ်နီၤ ခီပညီန့ၣ် ဒီးတၢ်ဂ့ၢ်တခါန့ၣ်မ့ၢ်နီၤ. အဃိသတးန့ၣ် ဒီပုၢ်ဒီဝဲၢ်ဒ်လဲၣ်ဒ်လဲၣ်ဂ့ၤ တၢ်ဂ့ၢ်တၢ်ကျိၤတၢ်ကစီၣ်ဒီး လဲၤဝဲသးတပတီၢ်ဘၣ်တပတီၢ်ဒီး ယဆိကမိၣ်တၢ်ဆၢကတီၢ်န့ၣ် ကယံာ်စဲးအဃိန့ၣ် ဃ့ကညးဝဲဒီပုၢ်ဒီဝဲၢ်န့ၣ်လီၤ. Okay ဒ်လဲၣ်ဒ်လဲၣ် ကွၢ်လၢခဲမဟါဒီပုၢ်ဒီဝဲၢ်မ့ၢ်နီၤ တၢ်ဂ့ၢ်တၢ်ကျိၤတၢ်ကစီၣ်လၢအလီၤတိၢ်လီၤဆီမ့ၢ်အိၣ်ဒံးအီၤဒ်န့ၣ် ကစဲးပာ်ဖျါန့ၢ်က့ၤဒီပုၢ်ဒီဝဲၢ် မ့ၢ်တအိၣ်ဒီးပကထံၣ်လိာ်က့ၤသးလၢခံတနံၤလၢတၢ်ကစီၣ်လၢအသီန့ၣ်လီၤ. Okay ဒီပုၢ်ဒီဝဲၢ်အိၣ်ဆူၣ်အိၣ်ချ့ကိးဂၤဒဲး မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ်မ့ၢ်ဂ့ၤ ကလဲၤတၢ်ဒီးသုကဖံးကမၤသုဆီဘိန့ၣ် မ့ၢ်ယတၢ်ဆၢဂ့ၤဘၣ်သုဂၤန့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး အိၣ်ဝဲန့ၣ်ဟါနၤလၢအဂ့ၤခဲလၢာ်နီၤ.